လၢအဂ့ၤ ဒီပုၢ်ဝဲၢ်ကညီဖိ တနံၤကဒီး, မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံၤ, တၢ်ခါအံၤ တၢ်လၢပကတဲမးလၢဒူလၢခိၣ်တကးဘၣ် လၢဟီၣ်ခိၣ်တဘ့ၣ်အချၢဃံ လၢထံတဘ့ၣ်ကီၢ်တဘ့ၣ် တၢ်ကဲထီၣ်သးအိၣ်အါဒိၣ်မးလီၤ. တၢ်လၢပတနၢ်ဟူဘၣ်တၢ်ကစီၣ်ခါအံၤ ဟဲထီၣ်သးမျိုးလၢမျိုး, ကိးညါဒံး မ့ၢ်လၢ Korea တကပၤန့ၣ် နကတစဲးဒီး တၢ်ကစီၣ် ဟဲထီၣ်မျိုးလၢမျိုးလၢထံကီၢ် လၢအလဲၤထီၣ်လဲၤထီန့ၣ် ဒ်ထံကီၢ်ဒ်လဲၤထီၣ်လဲၤထီ တၢ်ကီတၢ်ခဲဒံးဧါ. ဘၣ်ဆၣ်တၢ်ကစီၣ်တခါအံၤန့ၣ် ကွဲးလီၤဝဲဒၣ်လၢ အမဲရကၤ TV အကွဲးတမ့ၢ်ဘၣ်နီၤ တဲလီၤဝဲဒၣ် စ့စ့လီၤ. တထီဘၣ် ဖုကီၢ်ဖိလီၤ. အဝဲဒၣ်နာ်က့တမ့ၢ်တနံၤညါဘၣ်နီၤ ပူၤကွံာ်လၢအသီ 34 လါ 2025 လံ, ခီဒုးတနံၤညါလါထီၣ်သၢသီလံ. ပကတဲမးလၢပူၤကွံာ်သၢသီလံ. ဘၣ်မတၤဒ်လဲၣ် တၢ်ဂ့ၢ်န့ၣ် ကဲထီၣ်ဝဲအသးလၢ အူဒီထါနံၤ, အဝဲကီၢ်ရ့ၣ်လၢအူဒီထါနံၤနီၤ. တၢ်ကစီၣ်အခိၣ်တီန့ၣ် ကွဲးလီၤဝဲဒၣ်ဖါတံၢ်တဂၤ သးဘၣ်ဖှီၣ်လၢအမါတအဲၣ်အီၤဘၣ်အဃိ လဲၤမၢပၢၤကီၢ်ဖီၣ်န့ၣ်လီၤ. အခိၣ်တီဒုးကွဲးဝဲဒ်န့ၣ်လီၤ. မ့မ့ၢ်ဒ်န့ၣ် ပကလဲၤကွၢ်ကွၢ်လၢတၢ်ကစီၣ်လၢအကွဲးလီၤတံၢ်လီၤဆဲးဝဲဒၣ်တစဲးဖိနီၤ. ဆူမဲာ်ညါန့ၣ် တဲဝဲဒၣ်အကွဲးဝဲတမ့ၢ်ဘၣ်တဲဝဲနီၤ ယဲဒၣ်ဃီ ယကနၣ်တခီခီဒီး ယကွဲးနီၣ်က့ၤတခီခီ တဲဝဲဖါတံၢ်တဂၤအံၤနီၤ အမံၤကလဲၣ်မကီၢ်ဒီး ကွဲးနီၣ်မ့ၢ်မံၤသၣ်မူနီၤဒီး ဖါတံၢ်ပၢ်တၢ်ဒုးလီၤ. အိၣ်ခိးနီၤ မ့ၢ်လဲၤတုၤလၢယကွဲးနီၣ်ဘျီဒီး ပကသ့ၣ်ညါလီၤ. အဃိသတးန့ၣ် တဲဝဲဒၣ်သးဘၣ်ဒိသးဘၣ်ဖှီၣ်ဝဲဒၣ်လၢအမါန့ၣ် တကနၣ်ဃုာ်အီၤဘၣ် တဟ့ၣ်တၢ်အရ့ဒိၣ်ဘၣ်လၢအဂီၢ်ဘၣ်. ခီဖျိလၢအထိၣ်လွံၢ်ဘုန့ၣ် တအိၣ်အိၣ်ဘၣ်တဲဝဲ, ခီဖျိဆီဖါတအိၣ်အိၣ်ဘၣ်န့ၣ်ဒီး တၢ်လၢအဝဲဒၣ်ကီၢ်ကၠီၣ်တဲၣ်န့ၣ် ပှၤသူဝဲတၢ်ကတိၤဖျၢၣ်လၢခံလၢပျၢၤလံ นกเขาไม่ขาน အခီပညီထိၣ်လွံၢ်ဘုန့ၣ် ကဘၣ်ကိးဝဲ တကူကရူၢ် တကူကရူၢ် တကူကရူၢ်န့ၣ် တၢ်တကိးဘၣ်န့ၣ် အဃိသတးန့ၣ် အမါခီဒုးတအဲၣ်တကွံအီၤဘၣ်. အဝဲဒၣ်သးဟးဂီၤဒီး မ့ၢ်မၤဝဲတၢ်ခိၣ်တၢ်ဃၢၤ တမၤတၢ်နီတမံၤ, တမၤတၢ်လၢကၢ်ဃၢၤဘၣ်. မ့ၢ်မၤပသံဝဲတၢ်လၢအဒၢးပူၤလီၢ်ပူၤဧါ, မ့တမ့ၢ်ဘၣ်လၢဒၢးခိၣ်ဒၢးဃၢၤ သူၣ်အီၣ်ဖျးအီၣ်တၢ်တူၢ်ငါအီၣ်တမ့ၢ်, အဝဲပလဲၤတဝံဝဲကသံၣ်ကသ့ၣ်န့ၣ် ယဲၢ်ဖျၢၣ်တဲဝဲဒၣ်နီၤ. အီၣ်ဝဲဒၣ်ကသံၣ်ကသ့ၣ်ယဲၢ်ဖျၢၣ်တဘျီဃီန့ၣ် လဲၤဝဲဒၣ်လၢပၢၤကီၢ်အအိၣ်ထံဃီလီၤ. ဒီးတဲဝဲဖီၣ်ယၤ ယတအဲၣ်ဒိးအိၣ်လၢ လိာ်ခိၣ်လၢၤဘၣ်, အခီပညီတအဲၣ်ဒိးအိၣ်လၢယဟံၣ်ပူၤဃီပူၤလၢၤဘၣ်, ယအဲၣ်ဒိးနုာ်လီၤလၢထီပူၤန့ၣ်လီၤ. ဒီးပၢၤကီၢ်ဒီးကးနီၣ်ပှဲၤဖျၢၣ်လၢအခီၣ်ထံးတဲဝဲဒၣ်တဖျၢၣ်လီၤ. ကတၢၢ်ကတၢၢ်ပၢၤကီၢ်သမံသမိးသးပၢဝဲဒၣ်ယဲၢ်ဖျၢၣ်ထံဃီတဲဝဲဒၣ်နီၤ. ဒီးဘၣ်မတၤဒ်လဲၣ် တၢ်လၢကိာ်ပူၤထီပူၤန့ၣ် တမ့ၢ်တၢ်အဘီၣ်အညီပှၤအိၣ်တမုာ်ဘၣ်, ပၢၤကီၢ်န့ၣ်တဲအီၤ, အါ သးအဲၣ်ဒိးအိၣ်လီၤတဲဝဲ ဘၣ်မတၤဒ်လဲၣ်လၢ သးမါန့ၣ်တကနၣ်ဃုာ်သးဘၣ်. ကၠီၣ်တဲၣ်ကိးဝဲ ประชด မၤဆဲးအဲး တမ့ၢ်လၢအနံၣ်အါစ့ၢ်ဘၣ်နီၤ ပှၤတဂၤယကွၢ်မး ဖးဖျါဝဲဒၣ်ပှၢ်ဝဲဒၣ်ဖးဒိၣ်ညါ လၢတၢ်ဂီၤပူၤ ပမ့ၢ်ထံၣ်အီၤ စိရပၢၣ်နီၤ အမံၤလၢစိရပၢၣ် အနံၣ်အိၣ်ဝဲဒၣ် 48 နံၣ် ခွါကၠီဃဲစှၤနီၣ်ယၤတနံၣ်လံဒီး ယဲဒၣ် 49 လံ အခီပညီန့ၣ် တဲဝဲဒၣ်သးပာ်စ့ဒီးတန့ၢ်စ့ၢ်ဘၣ် ပှၤတဲအီၤဘၣ်မတၤဒ်လဲၣ်နပာ်စ့တန့ၢ်ဘၣ် ဒီးသးမါန့ၣ် တ ဟဲပံးတအဲၣ်သးဘၣ် တဲဆူၣ်တဲဆါသး အဝဲဒၣ်န့ၣ် မ့ၢ်တၢ်ကတိၤလၢအပာ်ဖျါထီၣ်ဝဲဒၣ် နီၢ်ကီၢ်ကၢ်န့ၣ်ဒုး ယဆိကမိၣ်တဲာ်တဲာ်ဖါတံၢ်လၢအအိၣ်လၢကီၢ်ရ့ၣ်အူဒီတဂၤအံၤန့ၣ်ဒုး တမ့ၢ်အအီၣ်ဝဲတဘျီဘၣ်နၤဧၢ. အဝဲဒၣ်ပကလဲၤက့ၤလၢတၢ်ပဲာ်ထံနီၤဖး ဘၣ်မတၤဒ်လဲၣ် ပှၤကိးဂၤဒဲးအတၢ်လဲၤခီဖျိအိၣ်, ယၤနာ်က့ယတၢ်လဲၤခီဖျိအိၣ် ယတံၤသကိးဒီး ယသံကွၢ်ဒီး အဝဲကတိၤဝဲဒ်န့ၣ် ကိးဂၤဒဲး, တၢ်လၢနသူကသံၣ်တဖၣ်အံၤန့ၣ် နကသူတကၠိတလီၢ် နကသူတမံၤတမံၤဧါ နထံၣ်တကျိၤဘၣ်. နထိၣ်လွံၢ်တအိၣ်အိၣ်ဧါ တဲလိၤလိၤ, ပဟူးထီၣ်ဘၣ်ဃးလီၤ. လ့ၤတက့ၤတဟူးထီၣ်ဘၣ် ဒီပုၢ်ဝဲၢ်သ့ၣ်. အဝဲန့ၣ်မ့ၢ်တၢ်မ့ၢ်တၢ်တီလၢပထံၣ်ဘၣ်ဒီး ပပလၢၢ်ဘၣ်ဒီးပသံကွၢ်ပှၤလၢအတၢ်လဲၤခီဖျိသ့ၣ်တဖၣ်ဒီး တဲပျးပှၤ, ပကနီၢ်ကစၢ်ဒၣ်ဝဲ, ယဲယနီၢ်ကစၢ်ဒၣ်ဝဲတဲလိၤလိၤ, ယတၢ်လဲၤခီဖျိအိၣ်စ့ၢ်ကီးန့ၣ်လီၤ. တၢ်ဂ့ၢ်တခါအံၤန့ၣ်, အဃိသတးန့ၣ် ပကတဲမၤလိၤလိၤလီၤနီၤ. တၢ်လၢနသူကသံၣ်ကပၢ်မူၤဘူးအီၤတဒူၣ်အံၤန့ၣ် အဝဲကမၤဘၣ်ဒိဝဲဒၣ်နသး, နသးန့ၣ်ဘၣ်မၤတၢ်အါဒံဧါနီၤ, ကဘၣ်ကၠူဝဲသွံၣ်, ပှဲၤသွံၣ်ဒီးကဘၣ်တဖိ မၤအတူၢ်လိာ်ဝဲသွံၣ်လၢတဂ့ၤဘၣ်သ့ၣ်တဖၣ် ဒီးဟးက့ၤပှဲၤဝဲနသးန့ၣ် တၢ်အိၣ်လွံၢ်ကဆူးညါ, လွံၢ်ကဆူး, ဒီးကဆှၢက့ၤဝဲဒၣ်လၢနက့ၢ်နဂီၤအကျါဒီဂၤညါလၢန body အကျါ, ဒီးတၢ်လၢအကဲထီၣ်သးန့ၣ် နသးဘၣ်မၤတၢ်နး, နတဘၣ်မုၢ်လၢ်တဂ့ၤ, နထိၣ်လွံၢ်ဘုတဘ့ၣ် မီထီၣ်ခိၣ်တန့ၢ်နီတခီၣ်ဘၣ်, အဝဲဒၣ်န့ၣ်မ့ၢ်တၢ်မ့ၢ်တၢ်တီ, အဝဲ တၢ်ဖုပှၢ်တဂၤအံၤ ပမ့ၢ်ကွၢ်က့ၤန့ၣ် စူရပၢ် 48 နံၣ်တဂၤအံၤ တမ့ၢ်လၢသူဝဲဒၣ်တဘျီဘၣ်ဒၣ်ဃီ, ယတၢ်ပဲာ်ထံနီၤဖးန့ၣ်, ပှၤန့ၣ်ကဘၣ်ထီဘိလီၤအဃိသတးန့ၣ် အမါပှံထီၣ် အမါ အကဘၣ်ဒူအီၤ ကဘၣ်တဲအီၤတဘျုးမံၤညါ ဒီးခီဖျိလၢပၢ်စ့တန့ၢ်ဘၣ် တၢ်ဂ့ၢ်မတၤဒ်လဲၣ် ကဘၣ်မ့ၢ်လၢကသူဝဲဒၣ်ဒီးတၢ်မူၤတၢ်ကွဲတဒူၣ်န့ၣ် အလၢာ်ကွံာ်ဝဲလၢတၢ်အဝဲန့ၣ်အပူၤန့ၣ် ဒီးတၢ်ခံမံၤတမံၤန့ၣ် ခီဖျိလၢအဝဲဒၣ်မၢပၢၤကီၢ်ဖီၣ်အီၤန့ၣ် ယဆိကမိၣ်သးလၢယိၤကိးဝဲဒၣ်လၢ လီၤ, တၢ်ယကွၢ်လၢအက့ၢ်ဂီၤဒုးတၢ်တၢ်ပူၤဧါ အိၣ်က့ၤထဲအဃံဒီးဘ့ၣ်ဒီး မဲာ်သၣ်လီၤတၢ်အုး ပှၢ်ပူၤလၢာ်လံဒီး အဃိသတးန့ၣ် အဝဲဒၣ်ကဘၣ်လဲၤ အဝဲကသူဝဲဒၣ်ဆဲးတဲာ်တဘျုးနံၤအဃိသတးန့ၣ် ဒီးအမါဒူအဃိသတးန့ၣ် ဒီး တမ့ၢ်ထဲအမါဘၣ် အဖိအလံၤကဒူအီၤက့ၤအသးဒီး ပှၤဂုၤပှၤဂၤလၢအဘူးအတံၢ်န့ၣ် အဃိသတးန့ၣ် အဝဲဒၣ်လဲၤဝဲဒၣ် အခီပညီသူဝဲဒၣ်ယံာ်ဘျီန့ၣ် တၢ်ဆိကမိၣ်ဆှၢအီၤလၢကဘၣ်မၢဝဲဒၣ်ပၢၤကီၢ်န့ၣ်ဖီၣ်အီၤန့ၣ်လီၤ. အဝဲန့ၣ်လီၤတံၢ်လီၤ. ယထံၣ်ဘၣ်အါဂၤဒိၣ်မး တၢ်ဂ့ၢ်တခါအံၤ, ထံၣ်ဘၣ်အါဂၤဒိၣ်မး တနီၤနီၤနူၤသီၣ်နါသဲ ကျးဒၣ်က့ၤ, အဝဲဒၣ်န့ၣ် နူၤသီၣ်နါသဲလၢပှၤလူၤအစ့ လၢမုၢ်ခိၣ်မုၢ်နၤ အဝဲဒၣ်အံၤမ့ၢ်ကသံၣ်ကသ့ၣ်အစုၣ်အပျၢ်သ့ၣ်တဖၣ် ဒီးတၢ်ဂ့ၢ်တၢ်ကျိၤလၢဘၣ်ဃးလၢ ထိၣ်လွံၢ်ဘုတအိၣ်အိၣ်ဘၣ်တခါန့ၣ် ကျဲအိၣ်ဒီဒူၣ် လဲၤအိၣ်ကသံၣ်သရၣ်ဒီးသ့နီၤ ပှၤမၤတၢ်ကစီၣ်တဲဝဲ, မ့ၢ်တန့ၢ်ဘၣ် မ့ၢ်တမ့ၢ်ဘၣ်နဟဲအိၣ် ကၠီဒံၣ်နိအံၤလၢတီၤပျၢ်ဒ့ ဘၣ်ဒီးတသ့ၣ်ညါကၠီဒံၣ်နိဘၣ်ပှၤန့ၣ်, မ့ၢ်ဟဲအိၣ်ကၠီဒံၣ်နိန့ၣ် တၢ်ဂ့ၢ်တၢ်ကျိၤန့ၣ် ကရှဲစ့ဝံသးခဲလၢာ်လီၤ. ကၠီဒံၣ်နိ 49 နံၣ်လံ. ပကတဲမးလၢတၢ်တူၢ်စူၤခီၣ်စူၤသး တအိၣ်နီတဘျီက့ဘၣ်. အဝဲဒၣ်ပတဲ တၢ်လိာ်ကွဲဖဲန့ၣ် တၢ်အနီၢ်ကီၢ်ဖဲန့ၣ်, တၢ်တဲလီၤနံၤဖဲန့ၣ် တၢ်တဲနီၢ်ကီၢ်ဖဲန့ၣ်န့ၣ်လီၤ. အဝဲမ့ၢ်ဖါတံၢ်တဂၤအဂ့ၢ် ယိၤပိာ်ခွါတဂၤလၢ အဝဲဒၣ်မၢပၢၤကီၢ်ဖီၣ်အီၤလၢအဝဲအီၣ်ကသံၣ်ကသ့ၣ် အဲၣ်ဒိးအိၣ်လၢထီပူၤလီၤ တအိၣ်လၢဟံၣ်လၢၤဘၣ် ယမါတအဲၣ်ယၤလၢၤဘၣ် ခီဖျိလၢတၢ်ဂ့ၢ်မတၤဒ်လဲၣ် ယတၢ်တဟူးထီၣ်ဘၣ် တဲလိၤလိၤ. အဝဲန့ၣ် မ့ၢ်ကဒါယဲၢ်န့ၣ် တၢ်မ့ၢ်တဟူးထီၣ်ဘၣ် ယံာ်ယံာ်ဒ်တမ့ၢ်တၢ်ဂဲၤယဘၣ်. အဃိသတးန့ၣ် ဆဲးဖိ သမံသမိး ဆဲးဖိဃ့တၢ်ဟ့ၣ်ကူၣ်လၢယၤ န့ၣ်န့ၣ်လီၤ. ယကတဲမးတၢ်တချံၣ်ညါဟဲဒီပုၢ်ဝဲၢ်သ့ၣ် အဝဲဒၣ်အံၤ တမ့ၢ်တၢ်လိာ်ကွဲဘၣ် တဲနီၢ်ကီၢ်လီၤနီၤ. အိၣ်ဆူၣ်အိၣ်ချ့ ပှဲၤဒီးတၢ်ယူးယီၣ်ပာ်ကဲအါ.